ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံထီၣ် 6 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါတဲပၠးတၢ်ကစီၣ်ခိၣ်တီအိၣ်ခံထံၣ်နီၤ. တၢတထံၣ်န့ၣ်မ့ၢ်ဝဲလၢလါၡိနီၤ တၢ်ထီၣ်သ့န့ၢ်ဒုၣ်ဒါသုးမီၤစိရိၤ ခလရ 291 နီၤ အသုးရ့ၣ်ဝဲၤလီၢ်ခိၣ်သ့ၣ်တၢ်လီၢ်တတီၤ တၢ်ကစီၣ်ပာ်ဖျါနီၤ ခဲအံၤတၢ်ဒုးစဲးကဲထီၣ်ဝဲလၢ လါၡိဝ့ၢ်ပူၤန့ၣ် ဆူၣ်ဆူၣ်ကလဲာ်တၢ်ကစီၣ်ပာ်ဖျါနီၤ. ဒီးခံခါတခါန့ၣ် မ့ၢ်ဝဲဒၣ်လၢ ရၤမတံဝ့ၢ်နီၤ ဒုၣ်ဒါသုးမီၤစိရိၤလၢ 275 နီၤ 275 သုးကလၢၤလၢဟံးန့ၢ်ဝဲ မၠၣ်ဝတံၤဝ့ၢ်တၢ်ဘံၣ်တၢ်ဘၢသုးကလၢၤဖျၢၣ်န့ၣ် ခဲအံၤန့ၣ် ခးကၠိဃီကျိဖးဒိၣ်လၢပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်အိၣ်တၢ်လီၢ်တဖၣ်နီၤ တၢ်ကစီၣ်ပာ်ဖျါတၢ်မ့ၢ်တခါနီၤ. တၢဖဲလါၡိ လါၡိရှိနီၤ စစ်တိုင်းစစ်ဌာနချုပ်လက်အောက်ခံ ခလရ 291 တပ်ရင်းဌာနချုပ်ကိုနီၤ NLD သိမ်းပိုက်နီၤ မြို့အနီးတိုက်ပွဲများပြင်းထန်နေ ခီဖျိလါၡိန့ၣ် ဖဲဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်အစုဒုၣ်စုတီၤဖီလာ်မ့ၢ်လၢ ခလရ ခီၣ်သုးရ့ၣ်နီၤ 291 အသုးရ့ၣ်ဝဲၤလီၢ်ခိၣ်သ့ၣ်တၢ်လီၢ်တတီၤန့ၣ် MNDAA နီၤ ကိးကးသုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ်ဒီး ဒီးလၢလါၡိဝ့ၢ်ကိးပူၤန့ၣ် တၢ်ဒုးစဲးကဲထီၣ်ဝဲဆူၣ်ဆူၣ်ကလဲာ်တၢ်ကစီၣ်ပာ်ဖျါနီၤ. လါၡိအဝ့ၢ်ဖဲလၢ အရှေ့မြောက်တိုင်းစစ်ဌာနချုပ်နီၤ စုဒုၣ်စုတီၤဖီလာ်လၢ အမခ နီၤ မ့ၢ်ဝဲအစုဒုၣ်စုတီၤမ့ၢ်လၢ ခလရ 291 နီၤ အသုးရ့ၣ် ဝဲၤလီၢ်ခိၣ်သ့ၣ်တတီၤန့ၣ် ဖဲမဟါမုၢ်ဟါလီၤ လါယူၤလံ 5 သီမုၢ်ဟါလီၤ ဒီးတဂီၤညါအံၤ လါယူၤလံ 6 သီနီၤ ဂီၤခီဆၢကတီၢ် တၢ်ထီၣ်သ့န့ၢ်ဝဲဒၣ်ခဲလၢာ် ရှဲပျီဝဲဒၣ် ရှဲပျီန့ၢ်ဝဲခဲလၢာ်လံန့ၣ် ပာ်ဖျါဝဲဒၣ်လီၤနီၤ. ပှၤလဲၤထီၣ်ရှဲပျီဒီးမ့ၢ်လၢ ကိးကးသုးမုၢ်ဒိၣ် NNDAA နီၤ ဒီးတၢ်ဒုးကဲထီၣ်ဝဲဒၣ်သၢသီကတီၢ်ကိးပူၤဝံၤဘျီန့ၣ် လၢမုၢ်နၤနီၤ တၢ်ခးလိာ်သး တၢ်ခးထီၣ်သ့ဝဲဒၣ်လီၢ်ဝံၤန့ၣ်ဝံၤဘျီန့ၣ် အဝဲဒၣ်တၢ်ဒုးန့ၣ် အိၣ်ပတုာ်ကွံာ်ဝဲဒၣ် ဖဲတဂီၤညါဒီးပှၤထီၣ်ရှဲလဲၣ်မၤပျီန့ၢ်ခဲလၢာ်န့ၣ်လီၤနီၤ. 291 ဒုၣ်ဒါသုးမီၤစိရိၤအသုးကလၢၤန့ၣ် ပှၤထီၣ်ရှဲလဲၣ်မၤပျီဝဲန့ၣ်လံနီၤ. ဒီးမ့ၢ်လၢလါၡိဝ့ၢ်ပူၤတခီန့ၣ် တၢ်ဒုးစဲးကဲထီၣ်ဝဲဒၣ်ဒီး တၢ်ခးလိာ်သး ကျိသ့ၣ်တဖၣ်သီၣ်ဝဲဒၣ် အါဂီၢ်န့ၣ်လီၤနီၤ. ဒီးလၢလါၡိကီၢ်ဆၣ်လၢနၢ်ပီၣ်သဝီတပၤန့ၣ် ဒုၣ်ဒါသုးမီၤစိရိၤ အဝဲဒၣ်ခီၣ်သုးရ့ၣ် 291 အသုးရ့ၣ်ဝဲၤလီၢ်ခိၣ်သ့ၣ်န့ၣ် ဖဲလါယူၤလံ 3 သီန့ၣ် ကိးကးသုးမုၢ်ဒိၣ်သ့ၣ် လဲၤထီၣ်ခးဝဲ လဲၤမၤတၢ်ထီၣ်ဒုးကါအဃိန့ၣ် ဖဲမဟါမုၢ်ဟါလီၤဒီးဖဲတဂီၤညါန့ၣ် ထီၣ်ရှဲလဲၣ်မၤပျီဝဲန့ၣ်ခဲလၢာ်နီၤ. ဒီးဒုၣ်ဒါသုးမီၤစိရိၤဖဲပှၤထီၣ်ရှဲလဲၣ် ပှၤထီၣ်ဒုးအဆၢကတီၢ်န့ၣ် အဝဲခးကၠိဝဲကျိဖးဒိၣ်လီၤတဲာ်ဖဲနၢ်ပီၣ်သဝီ ဘၣ်ဝဲပှၤဟံၣ်တဖျၢၣ်ဒီးပှၤသံဝဲဒၣ်တဂၤ ဘၣ်ဒိဝဲတဂၤန့ၣ်သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအခီၣ်သုးရ့ၣ် 291 န့ၣ် မ့ၢ်လၢ ရမခ နီၤ အရှေ့မြောက်တိုင်းစစ်ဌာနချုပ် အဝဲဒၣ် နေဝန်း နေကြက်ဥကျော် ခီပညီအဝဲအတစဲးန့ၣ် မ့ၢ်ဝဲဒၣ်လၢ အအိၣ်ဒီးမုၢ်အဂီၤနီၤ မုၢ်အဂီၤ အဝဲဒၣ်အိၣ်ဒီး ဒ်သိးပှၤကၠီအီၣ်ဆီဒံၣ်နီၤ အတစဲးန့ၣ် ကဲသးန့ၣ် သုးဝဲန့ၣ် အဝဲသုးတြိၤဝဲၤလီၢ်ခိၣ်သ့ၣ်နီၤ အစုဒုၣ်စုတီၤဖီလာ် တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢသုးန့ၣ် လၢညါအပူၤတ့ၢ်ကွံာ်န့ၢ်ဝဲလၢ လီၢ်ကၤတပၤနီၤ အိၣ်ဝဲလၢသ့နံၤ မ့ၢ်ဝဲလၢ အဝဲဒၣ် သုးနီၣ်ဂံၢ် 16 နီၤ တၢ်မၤ အသုးက့ 16 အပှၤဒီး ခါန့ၣ်ဟဲက့ၤအိၣ်ဝဲဒၣ်ဖဲတၢ်လီၢ်ဖဲတတီၤန့ၣ် ပှၤထီၣ်ရှဲလဲၣ်မၤပျီလံနီၤ. တၢ်မၤအဝဲသ့ၣ်န့ၣ် ပှၤထီၣ်န့ၣ် အဝဲသ့ၣ်န့ၣ် ဂုၤလီၢ်ခံန့ၣ် ခီပညီလၢ အက့ၤအိၣ်ဖှိၣ်က့ၤဝဲလၢ လါၡိဝ့ၢ်ပူၤတတီၤ ကက့ၤဟံးက့ၤတၢ်ဘံၣ်တၢ်ဘၢ ကက့ၤမၤက့ၤဝဲခးစ့ၣ်တၢ်လီၢ်တတီၤလၢအဝဲဒၣ် လါၡိအဝ့ၢ်လၢ အဝဲဒၣ် အရှေ့မြောက်တိုင်းစစ်ဌာနချုပ်တၢ်လီၢ်န့ၣ်မ့ၢ်လၢ အသုးတြိၤဝဲၤလီၢ်ခိၣ်သ့ၣ်နီၤ ပှၤခးတယာ်ဝဲဒၣ်ဒ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်န့ၣ်ဒီး ဒ်သိးသုအတၢ် သုတလီၤကီမ့ၢ်နီၤ အဝဲသ့ၣ်န့ၣ် အဝဲဒၣ် ခီၣ်ဆၢကဒုးဝဲဒၣ်ဖဲအသုးတြိၤဝဲၤလီၢ်ခိၣ်သ့ၣ်န့ၣ် အသုးအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ဘၣ်ဘၣ်ချိးလီၤဝဲတနီၤကမ့ၢ်နီၤ ဒီးပှၤလဲၤထီၣ်ဒုးယံာ်လီၤဒီး အဝဲကဂုၤဝဲလီၢ်ခံနီၤ ကန့ၣ်ပှၤထီၣ်ရှဲလဲၣ်မၤပျီနုာ်ခဲလၢာ်န့ၣ်လီၤနီၤ. နာ်က့အသုးတြိၤဝဲၤလီၢ်ခိၣ်သ့ၣ်န့ၣ်ဒီး sorry အသုးတြိၤဝဲၤလီၢ်ခိၣ်သ့ၣ်နာ်က့န့ၣ် ပှၤန့ၢ်ဘၣ်တၢ်စုကဝဲၤတကးနီၤ ဖး post လီၤပာ်လီၤဝဲတကးဘၣ်နီၤ. ဒီးမ့ၢ်လၢ ပျီပူၤတၢ်အိၣ်သးနီၤ သုးဂံၢ်ဟီၣ်ဒံးတၢ်ကစီၣ်ပာ်ဖျါဝဲအသိးန့ၣ် ခဲအံၤန့ၣ် တၢ်ဒုးန့ၣ်ကကဲထီၣ်ဝဲဆူၣ်မ့ၢ်နီၤ ဘၣ်ဃးလါၡိလီၢ်ကဝီၤန့ၣ် လါၡိဝ့ၢ်ပူၤ လါၡိဝ့ၢ်ခိၣ်ဃၢၤသ့ၣ်တဖၣ်န့ၣ် လီၤန့ၣ် ပှၤကထီၣ်ဒုးဝဲဒၣ် လၢ တၢ်ထီၣ်ဒုးအကလုာ်ကလုာ်နီၤ ထီၣ်သ့ဝဲကရှဲလဲၣ်မၤပျီလၢန့ၣ်လီၤနီၤ. ကန့ၣ်အဃိန့ၣ် ကမျၢၢ်ထံဖိကီၢ်ဖိဖဲန့ၣ်သ့ၣ်တဖၣ်န့ၣ် အဝဲဒၣ် မ့ၢ်သ့န့ၣ် ဘၣ်ဟးထီၣ်ကွံာ်မ့ၢ်နီၤ ဘၣ်အိၣ်လၢ တၢ်ဒုး တၢ်ဒုးအဘၢၣ်စၢၤရ့ၣ်မ့ၢ်ပတဲနီၤ ကန့ၣ်အဃိန့ၣ် ဟ့ၣ်ပလီၢ်ဝဲဒၣ်ကမျၢၢ်ထံဖိကီၢ်ဖိကဲနီၤ. ဒီးခဲအံၤန့ၣ် အဝဲဒၣ်အသုးကလၢၤ အဝဲလၢမ့ၢ်ဝဲဒၣ် ခလရ 68 ဒီး အဝဲဒၣ် ခမရ 507 နီၤ အသုးကလၢၤ 9 န့ၣ်မး ပမၤတၢ်ထီၣ်ဒုးဘၣ်ဖၢမုၢ်လီၤနီၤ. ဒီးပလဲၤထီၣ်ဒုးဝဲဒၣ်လါၡိန့ၣ် အိၣ်ဝဲဒၣ် အဝဲဒၣ်သုးတၢ်ဒုးနီၤ သုးတၢ်ဒုးမဲာ်သၣ်န့ၣ် ယဲၢ်ခါနီၤ. အဝဲဒၣ်စစ်မျက်နှာ ငါးခုနီၤ. အသုးတၢ်ဒုးသုးမဲာ်သၣ်န့ၣ် ယဲၢ်ခါကန့ၣ်အဃိန့ၣ် သုးတၢ်အိၣ်သးဖဲန့ၣ် တၢ်ဒုးန့ၣ် ဆူၣ်ဝဲဒိၣ်မးလၢနီၤ. တၢ်ဒုးအဝဲန့ၣ် တနံၤန့ၣ်တနံၤ တသီတသီန့ၣ် တၢ်ဒုးန့ၣ်ဆူၣ်ထီၣ်ဝဲရၢနီၤ. ကန့ၣ်အဃိန့ၣ် ဒ်န့ၣ် ခးလီၤကၠိဝဲကျိဖးဒိၣ်နီၤ, ခးဝဲကျိဖိသ့ၣ်တဖၣ်န့ၣ် အါအါဂီၢ်စ့ၢ်ကီးန့ၣ်လီၤနီၤ. မ့မ့ၢ်လါၡိဝ့ၢ်ပူၤန့ၣ် စးလၢလါ June 3 သီ လါ July 3 သီဒီး 5 သီကတီၢ်ကိးပူၤန့ၣ်နီၤ ကျိခီဖျိလၢကျိဖးဒိၣ်လီၤတဲာ်လၢဒူပူၤသဝီပူၤလၢဝ့ၢ်ပူၤကန့ၣ်အဃိန့ၣ် ဘၣ်သံဝဲဒၣ်ကမျၢၢ်ထံဖိကီၢ်ဖိ အိၣ်ဝဲဒၣ် 13 ဂၤဃၣ်ဃၣ်လံန့ၣ်လီၤနီၤ. ဒီးကျိဖးဒိၣ် ခီဖျိလၢကျိဖးဒိၣ်သ့ၣ်တဖၣ်လီၤတဲာ်ဒီး ရှော့တိုက်ဒုံး သ့ၣ်တဖၣ်နီၤ အတၢ်လီၤတဲာ်ပိၢ်ဖးထီၣ်ကန့ၣ်အဃိန့ၣ် ကမျၢၢ်ထံဖိသ့ၣ်န့ၣ် ပျံၤတၢ်ဖုးထီၣ်ဒီး အဝဲဃ့ၢ်ထီၣ်ကွံာ်ဝဲဒၣ် တနံၤတနံၤန့ၣ် အါထီၣ်ဝဲကွံာ်ဝဲစ့ၢ်ကီးန့ၣ်လီၤနီၤ. ဒီးနအိၣ်လၢတၢ်ဒုးကဆူးပူၤဒ်န့ၣ် ဘၣ်စံၣ်ထီၣ်န့ၣ် တစံၣ်ဘၣ် နအိၣ်တူၢ်သံသးန့ၣ် တန့ၢ်ဘၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် ခီဖျိလၢအဝဲမၤဟးဂီၤဝဲဒၣ် အတၢ်ဆဲးလီၤစုမုၢ်ခိၣ်လၢအဝဲလၢ Hagen မးနီၤ, Hagen အလံာ် အဝဲဒၣ်ဆဲးလီၤတၢ်စုမုၢ်ခိၣ်န့ၣ် ခီဖျိလၢအဝဲသ့ၣ်န့ၣ် မၤဟးဂီၤဆိဝဲလီၤနီၤ. အဝဲဒၣ်ခးကၠိဃီၤကျိဖးဒိၣ်လၢ NDAA သ့ၣ်အိၣ်တၢ်လီၢ်က့နီၤ လၢ TNLA အိၣ်တၢ်လီၢ်က့န့ၣ်အဃိန့ၣ် ပှၤအိၣ်တသ့ဘၣ်ဒီး ပဘၣ်လဲၤမၤတၢ်ထီၣ်ဒုးဒီး ပဘၣ်ရှဲလဲၤမၤပျီဝဲလါၡိမးနီၤ. အနီၢ်လါၡိဝဲန့ၣ် ပဘၣ်ရှဲလၢန့ၣ်ဒီး ရှဲမ့ၢ်န့ၢ်ဘၣ်န့ၣ် အဝဲသ့ၣ်နာ်က့န့ၣ် အအိၣ်နာ်က့ဝဲန့ၣ် အချၢဃံပၤန့ၣ် အတၢ်တလိၣ်ဘၣ်နီၤ. အမ့ၢ်လဲၤဒီး အဝဲအိၣ်လၢတၢ်ချၢဃံပၤလၢ ကီၢ်ဆၢတကပၤန့ၣ် အိၣ်လၢ NDAA TNLA နီၤ. ကန့ၣ်အဃိဒီး စစ်ဌာနချုပ် တလီၢ်န့ၣ် တၢ်ခးကၠိဃီၤ ကျိဖးဒိၣ်သ့က့နီၤ, ခးဒီးကဘီယူၤသ့က့န့ၣ်အဃိန့ၣ် ကဘၣ်ထီၣ်ရှဲလဲၤမၤပျီနီၤနီၤ. ယိၤဒိၣ်ကလံၤစိးန့ၣ် ပှၤစးထီၣ်မၤဝဲဒၣ် တၢ်ထီၣ်ဒုးဒီးလၢ 1027 ဝဲဒၣ်အကူာ်ခံမးနီၤ. တၢ်ထီၣ်ဒုးဝဲန့ၣ် စးထီၣ်လဲၤထီၣ်ဒုးဝဲခဲန့ၣ် မ့ၢ်လါၡိဝ့ၢ်နီၤ, သီဗီဝ့ၢ်ဒီး ကၠီၣ်မဲဝ့ၢ်, နီၣ်ဆိဝ့ၢ်ဒီး မါဒလ့ကီၢ်ဒိၣ်လၢ မၤဒရၤစ့ၣ်ကူနီၤ, သဘ့ၣ်ကၠ့ဒီး မူကိး ဝ့ၢ်သ့ၣ်တဖၣ်န့ၣ်မးနီၤ, ဝ့ၢ်ကီၢ်ဆၣ်သ့ၣ်တဖၣ်န့ၣ် ပှၤလဲၤထီၣ်ဒုးဝဲန့ၣ်လီၤနီၤ, တၢ်လီၢ်ဘျုးတီၤညါနီၤ. ဒီးကၠီၣ်မဲန့ၣ် ကၠီၣ်မဲန့ၣ် ဝ့ၢ်တဒုးတန့ၢ်ဒံးဘၣ်န့ၣ် တၢ်ကစီၣ်ပာ်ဖျါယကနၣ်ဘၣ်န့ၣ် တန့ၢ်ဘၣ်ဆၣ်နာ်က့န့ၣ် တၢ်အိၣ်ထီၣ်က့ၤလၢအစှၤနီၤ, ဒုၣ်ဒါသုးမီၤစိရိၤ သုးကလၢၤအိၣ်ထီၣ်ဝဲသၢဖျၢၣ်, မ့မ့ၢ်လၢ နီၣ်ဆိဝဲန့ၣ် အိၣ်ထီၣ်ဝဲတဖျၢၣ်နီၤ, တဖျၢၣ်န့ၣ် သုးကလၢၤတဖျၢၣ်န့ၣ် တၢ်က့ၤပာ်ဖှိၣ်သးသုးကလၢၤတဖျၢၣ်နီၤ, အဂၤဖးညါန့ၣ် ထီၣ်သ့န့ၢ်ကၠီလံနီၤ, လၢခူလၢဝ့ၢ်ပူၤနာ်က့န့ၣ် TNLA ဆ့ၣ်နီၤလၢကၠီလံနီၤ, မူကိးနာ်က့န့ၣ်နီၤ, မူကိးန့ၣ်လၢ မူကိးဝ့ၢ်လၢမုၢ်နုာ်တကပၤန့ၣ် ပှၤရှဲလဲၤမၤပျီကၠီလံ အိၣ်ထီၣ်က့ၤဝဲလၢမုၢ်ထီၣ်တပၤ, ဒီးမူကိးဝ့ၢ်ပူၤနာ်က့န့ၣ် TNLA သုးသ့ၣ်တဖၣ်န့ၣ် လဲၤဆ့ၣ်နီၤအိၣ်န့ၢ်လံက့နီၤ, မူကိးဝ့ၢ်ဒီးတဲ နီၣ်ဆိဝ့ၢ်ခံဖျၢၣ်နီၤ, ဒီးလၢအဂၤသ့ၣ်တဖၣ်န့ၣ်ဒီး ရှဲလဲၤမၤပျီမးနီၤ, အဝဲဒၣ် စ့ၣ်ကူနီၤ, စ့ၣ်ကူမၤဒရၤ, အဝဲဒၣ်န့ၢ်နုာ်န့ၢ်ချၢဘၣ်နီၤ, မၤဒရၤန့ၣ် န့ၢ်လၢဒုၣ်ဒါသုးမီၤစိရိၤသုးကလၢၤပူၤတပူၤတၢ်မး ဝ့ၢ်ဒီဖျၢၣ်န့ၣ်တဘၣ်, မ့ၢ်န့ၣ်တၢ်န့ၢ်လၢဝ့ၢ်န့ၣ် န့ၢ်နီၣ်ဆိဒီး မူကိးမးနီၤ, အမ့ၢ်လၢတၢ်ထီၣ်ဒုး operation လၢ 1027 တၢ်ထီၣ်ဒုးအပူၤခံနီၤ, အတၢ်ပာ်ဖျါန့ၣ်လီၤနီၤ. တၢ်ကစတဲဘၣ်ဘၣ်ဃးလၢပဝဲဒၣ် တၢ်ကစီၣ်လၢပဝဲဒၣ်ကညီကီၢ်စဲၣ်ဝဲဒၣ်သိပတဲနီၤ, မ့ၢ်တဲဝဲဒၣ်ဒုးကစီၣ်ဒီး တၢ်ဒုးကစီၣ်ဒ်တအိၣ်ဝဲဘၣ်န့ၣ် အိၣ်ဝဲလၢမီၤစိရိၤသ့ၣ်တဖၣ်ကခးလီၤကျိဖးဒိၣ်ယါနီၤနီၤ, တၢ်တခါန့ၣ် လီၤစ့ၣ်မူစါယကတဲပျးဘၣ်နီၤ, တဲဝဲဒၣ် မြဝတီစောင့်တပ်, မြဝတီမြို့စောင့်တပ်နီၤ, 275 ကနီၤ, တော်လှန်ရေးပူးပေါင်းတပ်ရှိရာကိုနီၤ, လက်နက်ကြီးဖြင့် ပစ်ခတ်နီၤ, ဒီအတိုင်းဆိုတော့ မြဝတီပြဿနာ ပြန်ဖြစ်လာနိုင်တယ်နီၤ, သူတို့ကပစ်ရင်နီၤ, ဟိုဘက်ကလည်း တန်ပြန်လာတော့မှာပေါ့နီၤ, ကရင်စစ်ရေးသတင်းရင်းမြစ်ဆိုနီၤ, ခီဖျိ ရၤမတံဝ့ၢ်လၢ ဒုၣ်ဒါသုးမီၤစိရိၤ 75 အိၣ်ခိးဝဲဒၣ်ရၤမတံဝ့ၢ်တၢ်ဘံၣ်တၢ်ဘၢသုးကလၢၤတဖျၢၣ်န့ၣ် ခဲန့ၣ် ခးကၠိဝဲကျိဖးဒိၣ်လၢ ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်အိၣ်တပၤနီၤ, တၢ်မ့ၢ်ခးယါန့ၣ်အဃိန့ၣ် အဝဲဒၣ်မၠၣ်ဝတံၤဝ့ၢ်နာ်က့န့ၣ် တၢ်ဟူးတၢ်ဂဲၤကစးထီၣ်မးနီၤ, ဘၣ်န့ၣ်လီၤ ဘၣ်ခးဆၢကန့ၣ် မ့ၢ်ခးဆၢဒီးကျိဖးဒိၣ်မ့ၢ်လဲၤတလၢလီၤတဲာ်လၢဝ့ၢ်ပူၤလီၤနီၤ. ကညီကီၢ်စဲၣ်န့ၣ် ဖဲမၠၣ်ဝတံၤဝ့ၢ် မၠိၣ်စောင့်တပ်လၢအအိၣ်ခိးဝဲဒၣ်ဒုၣ်ဒါသုးမီၤစိရိၤ ခလရ 275 အသုးရ့ၣ်နီၤ, ဖဲမုၢ်ဟါမုၢ်ဟါလီၤနီၤ ခးကၠိဝဲကျိဖးဒိၣ်လၢ ဝဲဒၣ်တၢ်ပၢဆှၢကရူၢ်ကရၢအိၣ်တၢ်လီၢ်လၢသင်္ကန်းညီနောင်တပၤန့ၣ် လၢသ့ၣ်ဃးလီၤတီၢ်နီၤ, လၢန့ၣ်တပၤန့ၣ် ခးကၠိဝဲကျိဖးဒိၣ်န့ၣ် အဝဲဒၣ်သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤခီၣ်သုးရ့ၣ် 275 အသုးရ့ၣ်န့ၣ် ခးကၠိဝဲကျိဖးဒိၣ်လၢသင်္ကန်းညီနောင်ကပၤကန့ၣ်အဃိန့ၣ် ခံနံၣ် အဝဲဒၣ် ခးဃီၤဝဲလၢ သင်္ကန်းညီနောင်ကပၤမးနီၤ, ဒီးတၢ်ကျိဖးဒိၣ်န့ၣ် နာ်က့တၢ်လီၤတဲာ်လဲၤတတုၤလၢသင်္ကန်းညီနောင် အဝဲဒၣ်တၢ်လီၢ်က့ဘၣ်နီၤ, ကန့ၣ်အသိးန့ၣ် ဖဲမၠၣ်ဝတံၤတကပၤန့ၣ် ခဲအံၤန့ၣ် ပြဿနာမးနီၤ တၢ်ကသဘံၣ်သဘုၣ်ကအိၣ်ထီၣ်လီၤနီၤ, ဘၣ်မနုၤလဲၣ် အဝဲဒၣ်ဒုၣ်ဒါသုးမီၤစိရိၤမုၢ်ဖဲန့ၣ် ခးကၠီကျိဖးဒိၣ်လၢပဝဲတၢ်ပၢဆှၢကရူၢ်ကရၢအိၣ်တၢ် ဒီးပဝဲတၢ်ပၢဆှၢကရူၢ်ဘၣ်န့ၣ် ကဘၣ်ဆးခးကၠီဝဲကမနီၤ, ခးလၢကျိဖးဒိၣ် ခးလၢ missile လၢ 100 မံၤမးနီၤ, ကန့ၣ်အဃိန့ၣ် မၠၣ်ဝတံၤနာ်က့န့ၣ် အတၢ်ဘံၣ်တၢ်ဘၢတအိၣ်လၢၤဘၣ်နီၤ, တၢ်ကစီၣ်န့ၣ်ကပာ်ဖျါယၤန့ၣ်မနီၤ. ဒီးသ့ၣ်ဂၤညီနီၤ တကပၤန့ၣ် ပဝဲတၢ်ပၢဆှၢကရူၢ်ကရၢ အိၣ်ဆီလီၤသးဖဲန့ၣ်မနီၤ, ဖဲသုးခိၣ်ဒးဘီသ့ၣ်မတၤသ့ၣ်နီၤ, သုးခိၣ်ဒးဘီ အဝဲဒၣ်သုးခိၣ်ကၠီကီၢ်နီၤ, အဝဲအိၣ်ဝဲဖဲမၠၣ်ဝတံၤ သ့ၣ်ဂၤညီနီၤ, သ့ၣ်ဃးလီၤတီၢ် ဒီးဟံးဝဲမူဒါလီၢ်ကဝီၤဖဲန့ၣ် တုၤလၢဝဲဒၣ် တီနီၢ်ကစၢၢ်ဒီခိၣ်မနီၤ, လီၤတုၤဝဲလၢတီနီၢ်ကစၢၢ်လၢနပၤ မ့ၢ်လီၤလၢတီနီၢ်ကစၢၢ်လၢထံလီၤဆူလၢနပၤန့ၣ် မ့ၢ်လၢသုးခိၣ်ကၠီသဲၣ်နီၤ, ပှၤသိၣ်ဝါသုးကျိၤ လၢကီးတရံးဒီးမၠၣ်ဝတံၤကျဲနီၤ လၢတီနီၢ်ကစၢၢ်ခိၣ်နီၤ, မ့ၢ်လၢဒုၣ်ဒါသုးမီၤစိရိၤ အောင်ဇေယျ အသုးကျိၤန့ၣ် ဟဲထီၣ်ဝဲဒၣ်န့ၣ် ဖဲမဟါတနံၤလါယူၤလံ 5 သီန့ၣ်နီၤ, ပှၤလဲၤနုာ်လီၤခးအီၤနီၤ ပှၤလဲၤနုာ်ခးဘၣ်, 5 နံၤန့ၣ် ပှၤထံၣ်ထီၣ်တၢ်ကလုၢ်လၢပှၤကနုာ်လီၤခးမနီၤ, ပှၤကနုာ်လီၤခးလၢ ပှၤကမၤဒီကၢ်ဒီးနီၤ ယဲၢ်ဆိနီၤ, ပှၤကမၤလၢတၢ်လၢအသးအီသူန့ၣ်လီၤနီၤ. တကးဒံးဘၣ်နီၤ, ဒုၣ်ဒါသုးမီၤစိရိၤပှၤသုးဖိလၢအဝဲဒၣ် အဲၣ်ဒိးကလဲၤတကဲလၢအဝဲဒၣ် မ့ၢ်အီၤလၢအသုးသ့ၣ်တဖၣ်မနီၤ, ဆဲးကျိးဒီးပဝဲဒၣ်တၢ်ပၢဆှၢကရူၢ်ဒီး ဟဲပာ်လီၤတၢ်စုကဝဲၤသ့နီၤ, ဝဲဒၣ်စုကဝဲၤန့ၣ် ပကဟ့ၣ်လီၤဒီးအခိၣ်ဖးနီၤမနီၤ, ဝဲဒၣ် KNLA ထုးထီၣ်လီၤဝဲတၢ်ကစီၣ်ဖဲ statement ဖဲမဟါတနံၤစ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အမၤတၢ်ထီၣ်တုၤလၢ အောင်ဇေယျ သုးကျိၤန့ၣ် စးထီၣ်လၢလါမၤရှးမနီၤ, တုၤလၢခဲခါအံၤန့ၣ် အထီၣ်ဝဲတန့ၢ်ဒံးဘၣ်နီၤ, အိၣ်ဟူးဂဲၤဖဲတီနီၢ်ကစၢၢ်ထံလီၤဆူသ့ၣ်တဖၣ် ဖဲတီနီၢ်ကစၢၢ်ခီၣ်ထံးန့ၣ်လီၤနီၤ. ကန့ၣ်အဃိန့ၣ် မ့မ့ၢ်လၢ အဝဲမၤတၢ်ထီၣ်ဒုးန့ၣ် မ့ၢ်ကီၢ်တၢ်ထီၣ်ဒုးအပတီၢ်ဘၣ်ဆၣ်သနာ်က့န့ၣ် တအိၣ်ဝဲတန့ၢ်ဘၣ်မနီၤ. ဒီးဖဲမဟါတနံၤန့ၣ် တၢ်ခးလိာ်သးခဲလၢာ်ဒံးဝဲလၢတီနီၢ် အဝဲဒၣ်ကီးတရံးဒီးမၠၣ်ဝတံၤ အ့ရှါကျဲလီၢ်လံၤတကပၤန့ၣ်မနီၤ, ဖဲမဟါန့ၣ် တၢ်သုးက့နွံလီၢ်ကဝီၤနီၤ, တၢ်ဒုးကဲထီၣ်ဖဲန့ၣ်ဒ်န့ၣ် ပှၤနုာ်လီၤခးဖဲန့ၣ် ကန့ၣ်အသိးန့ၣ် မ့မ့ၢ်လၢဒုၣ်ဒါသုးမီၤစိရိၤ ခလရ 275 န့ၣ်နီၤ, ပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ထီၣ်သ့န့ၢ်ဝဲလီၢ်ခံမနီၤ, တဘျီန့ၣ် အဝဲလၢခံန့ၣ် အဝဲသ့ၣ်န့ၣ် ကစံၣ်လီၤအိၣ်ဖဲတိၤမနီၤ, ကစံၣ်လီၤဖဲတိၤလၢခံဘျီန့ၣ် အဝဲသ့ၣ် ဟးက့ၤထီၣ်ကဒါကဒီးလၢအဝဲဒၣ်အသုးကလၢၤမနီၤ, ခီဖျိလၢပှၤမၤစၢၤအိၣ်ယၤန့ၣ်အဃိန့ၣ် အဝဲ ဒီးဖဲ ခလရ 275 နာ်က့န့ၣ် ပဝဲဒၣ် Cobra သုးကျိၤနီၤ, သုးခိၣ်စီၤကီၢ်ဒီးအပှၤသုးဖိသ့ၣ်တဖၣ်န့ၣ် လဲၤထီၣ်ဒီးနီၣ်တယၢ်ချုးဒံးမနီၤ, တၢ်န့ၣ်တအါသီဘၣ်ဘျီဒီး ဒုၣ်ဒါသုးမီၤစိရိၤန့ၣ် ထီၣ်အိၣ်ဒါကဘျီဖျိးလီၤဝဲဒီးပဝဲဒၣ် ပှၤကညီနီၣ်တယၢ်လီၤထီထီၣ်ကဒါနီၣ်တယၢ်ဒီး ခဲန့ၣ်က့ၤအိၣ်ဝဲဖဲဒီး 275 အသုးကလၢၤကိးပူၤမီၢ်ခဲအံၤနီၤ, ကန့ၣ်အဃိန့ၣ် ပှၤဝဲဒီးပှၤထီၣ်သ့ ပှၤခူဝ့ၢ်ထီၣ်သ့န့ၣ်ပူၤပူၤန့ၣ် ဝဲဒၣ်ဃီဒီး ထီၣ်မ့ၢ်န့ၢ်ဘျီဘၣ်ပျဲဝဲနီၤ, ကီးတရံးဒီးပှၤဂုၤခံက့နီၤ, ဒီးလၢ အဝဲဒၣ် ကီးတရံးပှၤဂုၤမနီၤ အိၣ်လၢအဃိၣ်ဃၢၤနီၤ, ပှၤတဂုၤဘၣ်န့ၣ် ပဝဲဒၣ်သုးက့ယဲၢ်တခါလီၤနီၤ, ဖၣ်ပူၣ်ဝ့ၢ်န့ၣ် ပှၤတဂုၤဘၣ်ခါန့ၣ် ပှၤကထီၣ်ရှဲလၢန့ၣ်လီၤ, အိၣ်ဒီးဒုၣ်ဒါသုးမီၤစိရိၤအဗျူဟာကုန်းဒီး သိလ့စဲးဒီးသိလ့ဒ့ၣ်နီၤ, လၢအဝဲဒၣ်ခီၣ်ပူၣ်န့ၣ် ခီၣ်ပူၣ်တကပၤ ပာ်ဖှိၣ်သးမနုၤသ့ၣ်တဖၣ်န့ၣ် ပကရှဲလဲမၤပျီလၢအလၢာ်လီၤနီၤ, နရှဲလဲမၤပျီလၢလၢဘၣ်န့ၣ် အိၣ်တီၢ်ကန့ၣ်ဘျီန့ၣ် အနိးဘျါတၢ်န့ၣ် နပာ်အိၣ်တ့ၢ်အီၤတညီဘၣ်နီၤ. ဒီး တၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤနီၤ, ယတဲဘၣ်ယတၢ်ကစီၣ်ခံဘိလီၤနီၤ. စံးဘျုးဘၣ်ကမိၢ်သရၣ်မၤလၢကွၢ်ယတၢ်ကစီၣ်ဆူၣ်လီၤကီး မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.